သဝီဖျၢၣ်န့ၣ် မံၤလဲၣ်, ယိၤကွဲးလၢ บ้านพระพร บ้านพระพร หมู่บ้านพระพร အဃိဒီး သရၣ်ဒ့ဝံးတၢ်န့ၣ် အဝဲဒၣ်သးခု တဲဝဲဒၣ်သးတဲဒၣ်န့ၣ်န့ၣ် ကစၢ်ယွၤထီၣ်ဘၣ်ဒီးဆိကမိၣ်န့ၣ် မ့ၢ်ပှၤကဒိကနၣ်က့ၤ မ့ၢ်ပှၤကထံၣ်ဃုာ်က့ၤနာ်က့ တဲသးနၢ် ယတဲပၠးဂီၤကွဲးန့ၣ် ပှၤဟဲတဲ ပှၤလၢလံာ်စီဆှံကၠိန့ၣ် အဟဲတဲဝဲဒၣ်လၢ တမ့ၢ်လၢၤလၢအမံၤလီၤလံၤဘၣ် ကိးဝဲလၢအသးခုဝဲညါနီၤ တကးဘၣ်န့ၣ် အဝဲဒၣ်ဟ့ၣ်လီၤက့ၤတဲဝဲဒၣ် ပှၤမ့ၢ်ကၠီၤဝဲဒၣ် တၢ်ပနီၣ်လၢပှၤကွဲးဝဲဒၣ် ခီပညီန့ၣ်န့ၣ် signboard လၢခရံာ် တၢ်အိၣ်ဖှိၣ်ဖဲအံၤဒီးမံၤသ့ၣ်တဖၣ်န့ၣ် မ့ၢ်လဲၤမၤဝဲဒၣ်လၢမုၢ်ယူၢ်ဒီး ဂ့ၤလီၤဝဲဒၣ်လၢအအိၣ်ဒီးအပူၤလီၢ်လီၢ်န့ၣ် ပှၤမၤလီၤဒၣ်လွဲဧါ လွဲလၢထူဧါ လွဲလၢအဝါဒီး ပှၤလၢကမၤတခါခါန့ၣ် အဝဲဒၣ်လဲၤလီၤက့ၤမံၤလၢ คริสตจักรอุดมสุขบ้านพระพร အဝဲန့ၣ်န့ၣ် အဝဲဟ့ၣ်လီၤနၤ ခံမၢယဲၢ်ဘီ တဲဝဲဒၣ် မၢနမၤတခါခါ အဃိဒီး တၢ်အိၣ်ဖှိၣ်သးပှၢ်ဟဲဟံးတဂၤ တၢ်အိၣ်ဖှိၣ်သးပှၢ်ဟဲဟံးန့ၢ်သ့လီၤ တၢ်အိၣ်ဖှိၣ်သးပှၢ်ဝံသးစူၤ အဝဲန့ၣ် အဃိဒီး အဝဲန့ၣ်န့ၣ် အကမၤ တၢ်အိၣ်ဖှိၣ် အဝဲ တၢ်ကွဲးအမံၤဖဲန့ၣ်တၢ်နီၤ အဝဲန့ၣ် တၢ်အိၣ်ဖှိၣ်သဝီသးပှၢ် ပှၤကွဲးသ့လီၤ အဃိဒီးတနံၤညါအံၤန့ၣ်န့ၣ်ဒီး ပသးခုဒိၣ်မးလၢပဟဲထံၣ်ဘၣ်ဝဲဒၣ် တၢ်လီၢ်တတီၤအံၤလၢပဟဲ ယဟဲဒီးဖုသရၣ်ဒိမ့ၢ်ညါန့ၣ်န့ၣ် ပှၤတကဲဘၣ်ခရံာ်ဖိဘၣ် ဒီးပှၤ ခီပညီန့ၣ် အဝဲအိၣ်ဒီးတၢ်နာ် လၢဘၣ်ဃးဒီး တၢ်ဝံတၢ်ကလၤမ့ၢ်ဂ့ၤ အိၣ်ဒီးမိၢ်ပၢ်တၢ်စူၢ်တၢ်နာ် နာ်က့ဒီးခဲအံၤန့ၣ် ပဟဲခါန့ၣ် ပတဆိကမိၣ်လၢကကဲထီၣ်ကဲအံၤဘၣ် နာ်က့န့ၣ် ကစၢ်ယွၤမၤတၢ်သ့လီၤ. လံာ်စီဆှံယၡါယၤတဲဝဲဒၣ် ကစၢ်ယွၤအတၢ်ကတိၤန့ၣ် တဲဝဲဒၣ် အတက့ၤခိၣ်ခံက့ၤဆူကစၢ်ယွၤအိၣ်ခီလီၤခီလီၤဘၣ် တဲဝဲဒၣ်. အဝဲဒၣ်ကမၤဒ်ကစၢ်ယွၤတိာ်ဝဲအသိး, ဒီးတၢ်ချံသ့ၣ်တဖၣ်န့ၣ် ခဲအံၤမဲထီၣ်ဝဲဒၣ်, ဒီးဒိၣ်ထီၣ်အါထီၣ်, ဒီးအိၣ်ဒီးတၢ်အိၣ်ဖှိၣ်တဖျၢၣ်ညါအံၤ, ဒီးမုၢ်ဂီၤကန့ၣ် လၢမဟါကမ့ၢ်ဂ့ၤဒီး တၢ်ကတိၤသ့ၣ်တဖၣ်လၢတန့ၢ်ဘၣ်မံၤအသီမ့ၢ်ဂ့ၤန့ၣ်, အိၣ်ဒီးဝဲဒၣ်ကျဲမုၢ်အိၣ်, အၤမ့ၣ်, ကျဲမုၢ်အိၣ် ကျဲလၢပှၤတ့ဝဲဒၣ်လၢအဂ့ၤနီၤ, ဘျီန့ၣ် အိၣ်တၢ်လဲၤထီၣ်လဲၤထီသ့ၣ်တဖၣ်အိၣ်ဝဲ, တၢ်ကပီၤန့ၣ် ကမၤသးဒ်န့ၣ်လီၤ. အဃိဒီးတနံၤညါအံၤန့ၣ် တချုးလၢပလဲၤဆူညါန့ၣ် ယအဲၣ်ဒိးစံးဘျုးက့ၤပှၤကိးဂၤဒဲး လၢဟဲဘူၣ်ထီၣ်ဘါထီၣ်, စံးဘျုးက့ၤပှၤ ဒီးကစၢ်ယွၤဆှၢလီၤအလိၤ ဟဲလၢကီၢ်ချၢမ့ၢ်ဂ့ၤ, ဟဲလၢမဲရမိၢ်မ့ၢ်ဂ့ၤ, ဒီးပှၤသ့ၣ်တဖၣ်န့ၣ် မ့ၢ်ပှၤလၢအကဲကစၢ်ယွၤအကဲပှၤဒီးပလိၣ်လၢဟဲဒီးမၤဃံမၤလၤ, ဒီးပမ့ၢ်ဟဲဘါတၢ်ဖဲဒီး ပှၤသးဝံၣ်န့ၢ်ခွါယဲၢ်မ့ၢ်တအိၣ်ယၤဘၣ်န့ၣ် မုာ်ဘၣ်လီၤ. တၢ်န့ၣ်ကဲတၢ်လၢတၢ်လၢတခါဒီးပသးခု, ဒီးကစၢ်ယွၤကန့ၢ်ဘၣ်တၢ်လၤတၢ်ကပီၤ, ဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤ တၢ်သးဝံၣ်ခွါယဲၢ် ကဲစ့ၢ်ကီးတၢ်စံၣ်တဲၤတဲလီၤ လၢအဒုးနၢ်ပၢၢ်ပှဲၤသ့ၣ်တဖၣ်န့ၣ်လီၤ. ပဂဲၤဆၢထၢၣ်ကိးဂၤဒဲး ဒီးပှၤလၢအဟဲကၠီၤလံာ်စီဆှံဒီး လၢညါန့ၣ် ပှၤမၤပလံာ်စီဆှံလံာ်သးဝံၣ်လီၤဆီအဃိန့ၣ် ပှၤတဟဲကၠီၤလံာ်စီဆှံဘၣ်, ပှၤဟဲကၠီၤထဲလံာ်သးဝံၣ်လီၤ. လၢခံန့ၣ် ပှၤခိရံယါတဂၤန့ၣ် တဲဒၣ်အၢ ပှၤကညီတဂၤန့ၣ် အတၢ်ညီနုၢ်အဃိန့ၣ် ပဘၣ်ဘၣ်ဘံတံၢ်ဃာ်န့ၢ်အီၤ, မၤလၢလံာ်စီဆှံ လံာ်သးဝံၣ်တဘ့ၣ်ဃီန့ၣ် ဒ်မ့ၢ်ကၠီၤလံာ်သးဝံၣ်ဘျီန့ၣ် ပၣ်ဃုာ်လၢထံလီၤ. အဃိန့ၣ်န့ၣ် အဝဲဒၣ်မၤန့ၢ်ပှၤကညီန့ၣ်လီၤန့ၣ် ပဟဲကၠီၤပလံာ်သးဝံၣ်လီၤန့ၣ် ပၣ်ဃုာ်လၢထံစံးပှၢ်တဲလီၤ. အဃိဒီးယိၤထီၣ်လံာ်စီဆှံ ပှၤတနီၤနီၤန့ၣ် လံာ်စီဆှံအိၣ်လၢအဒၢးလီၤ တလိၣ်ဘၣ် ယိၤထီၣ်စုထွဲ, ပှၤတနီၤနီၤန့ၣ် လံာ်စီဆှံအိၣ်လၢ telephone ကိၢ်ပူၤနီၤ, ယဲယဟဲန့ၣ် ယကၠီၤလံာ်စီဆှံတဘ့ၣ်န့ၣ် အိၣ်တီက့ၤဖဲန့ၣ်အဃိန့ၣ် ယမၤက့ၤလံာ်စီဆှံ လၢယ telephone ပူၤဒ်အိၣ်နီၤ အဃိဒီးပတဲ တဲပီၢ်ယခံ အဝဲအံၤ မ့ၢ်ယလံာ်စီဆှံလီၤ. လံာ်စီဆှံမ့ၢ်ယွၤအကလုၢ်ကထါ တၢ်ချံလၢအမူ တနံၤညါအံၤ ယွၤအကလုၢ် ဖှံလီၤအသးလၢယသးပူၤ ဒီးကမဲထီၣ်ဝဲ သၣ်ထီၣ်ဝဲ 100, 60, 30, မုၢ်ကီၤလံၢ် ဟးထီၣ်ဝံၤ တဘၣ်ဃးဖဲအံၤဘၣ်. ပၢ်ကစၢ်ယွၤဧၢ ပစံးဘျုးနၤ လၢနမ့ၢ်ယွၤ လၢအိၣ်ဒီးတၢ်ဒိၣ်တၢ်ထီ တၢ်စိတၢ်ကမီၤ တၢ်စီတၢ်ဆှံ တၢ်တီတၢ်လိၤ ဒီးဒိၣ်ဝဲထီဝဲလၢပတဲတသ့ဘၣ်သးက့ဒီး ပစံးဘျုးနၤလၢနအဲၣ်ပှၤအဃိဒီး နဟဲလိၣ်ထီၣ်သးလၢပှၤဟီၣ်ခိၣ်ဖိဒီးခဲအံၤန့ၣ်န့ၣ် ပဟဲဒီးပစံးဘျုးက့ၤနၤလၢပမၤကုၢ်အိၣ်ဖျဲၣ်လၢ သဝီလၢမ့ၢ်ဝဲဒၣ်သဝီဘၣ်ဆိၣ်ဂ့ၤ ဟံၣ်ဘၣ်ဆိၣ်ဂ့ၤအံၤဒီးတၢ်ဘျုးဒိၣ်မးလီၤ. အဃိဒီးခဲအံၤန့ၣ် ပကနာ်နကလုၢ်ကထါ ယမ့ၢ်နတၢ်ပီးတၢ်လီတခါလၢနကဆၢသၢဝဲဒီး မၤတၢ်လၢယပူၤတက့ၢ် သးစီဆှံဧၢ, မၤတၢ်လၢဒီပုၢ်ဝဲၢ်ပူၤလၢကနၣ်ဒီးကန့ၢ်ဘၣ်တၢ်လီၣ်ဖျါ ကန့ၢ်ဘၣ်တၢ်နၢ်ပၢၢ် ဒီးကသူဒုးကျဲကဲဘျုးလၢတၢ်အိၣ်မူပူၤ လၢယွၤအလၤကပီၤအဂီၢ် ပဃ့ဒီးပစံးဘျုးနၤခဲလၢာ်ခီဖျိကစၢ်ယ့ၣ်ၡူးခရံာ်မံၤလီၤ ပၢ်ယွၤဧၢ, အၤမ့ၣ်. တနံၤညါအံၤနီၤ ပကွၢ်ဝဲဒၣ်လၢယွၤအကလုၢ်ကထါ, ယွၤအကလုၢ်ကထါန့ၣ် မဟါကန့ၣ် ပသရၣ်ဒ့ဝံးတၢ်တဲစ့ၢ်ကီးဝဲလီၤ. လၢလံာ် ဖဲန့ၣ် လံာ်မးသဲအဆၢဒိၣ် လံာ်လူၤကၣ်အဆၢဒိၣ် 1 ပူၤန့ၣ်နီၤ ဖဲန့ၣ် လံာ်လူၤကၣ်အဆၢဒိၣ် 1 အဆၢဖိ 37 ဖဲန့ၣ်န့ၣ် ပသ့ၣ်ညါကိးဂၤဒဲး လၢတၢ်လံာ်စီဆှံတဆၢလၢကစၢ်ယွၤ အကလူးသ့ၣ်တဖၣ်န့ၣ် တဲဘၣ်ဝဲဒၣ် ပှၤနီၢ်မၤရံ တဲတၢ်လၢကစၢ်ယွၤမၤတသ့ဘၣ်န့ၣ် တအိၣ်နီတမံၤဘၣ်. အဃိဒီးတနံၤညါအံၤန့ၣ် ပအိၣ်ဒီးပတဲပဆီၣ်လီၤအခလိာ် လၢပနာ်လၢကစၢ်ယွၤမၤတၢ်သ့ ခဲလၢာ်ခဲဆ့လီၤ. နကွၢ်ဝဲဒၣ်ဖဲလံာ်လူၤကၣ်အဆၢဒိၣ် 1 အဆၢဖိ 34, 35, 36, 37 န့ၣ် ဖဲန့ၣ်နကထံၣ်ဘၣ်ဝဲဒၣ် ကစၢ်ယွၤန့ၣ် အိၣ်ဒီးအဆၢကတီၢ်လၢပာ်ပနီၣ်ဝဲ ဝံယၡါယၤတဲဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်န့ၣ် အိၣ်တဘျုးညါ လၢအပူၤကွံာ်အနံၣ် 700 ကစၢ်ယွၤအဝဲတဲလၢဝံအကျိာ်န့ၣ် လၢခီၣ်ထံးန့ၣ် တဲဝဲဒၣ် ပိာ်မုၣ်အချံ ဒီးမုၣ်ကီၤလံၢ်ဂုၢ်အချံန့ၣ် ကထီဒုၣ်ဒါလီၤအသး, ပိာ်မုၣ်အချံန့ၣ် ကမၤသဘှံး မုၣ်ကီၤလံၢ်အချံန့ၣ် ကမၤသဘှံးပိာ်မုၣ်အချံအခီၣ်နၢၣ်ခံ, ဒီးပိာ်မုၣ်အချံန့ၣ် ကမၤသဘှံးမုၣ်ကီၤလံၢ်အခိၣ်သၣ်ဃံ. ယမ့ၢ်ကးနၤ ခိၣ်သၣ်ဃံဒီးခီၣ်နၢၣ်ခံန့ၣ် အလီၤပျံၤဒိၣ်ဖဲလဲၣ်ခါလဲၣ်, လၢခိၣ်သၣ်ဃံခါန့ၣ်လီၤ. အဃိဒီးမုၣ်ကီၤလံၢ်ဒီးခိၣ်သၣ်ဃံသဘှံးလံ. အဃိဒီးပစံးဘျုးဘၣ်ကစၢ်ယွၤ ကစၢ်ယ့ၣ်ၡူးခရံာ်ဒၣ် မုၣ်ကီၤလံၢ်န့ၣ် အိၣ်လၢပခိၣ်အဖီခိၣ် မ့ၢ်အိၣ်လၢပခီၣ်ညါသးဖီလာ်လဲၣ်, လၢခီၣ်ညါသးဖီလာ်. ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်အခီၣ် အဝဲဒၣ်ယီသဘှံးဝဲဒၣ်. အဃိဒီးပစံးဘျုးကစၢ်ယွၤ လၢတၢ်တနံၤညါအံၤန့ၣ် ပဟဲသးခုလၢတၢ်လီၢ်တတီၤလၢအမ့ၢ်ဝဲဒၣ် ဟံၣ်ဘၣ်ဆိၣ်ဂ့ၤ. အဃိဒီးကစၢ်ယွၤတၢ်ဆိၣ်ဂ့ၤအိၣ် ကဟဲဝဲ ဒိၣ်ထီၣ်အါထီၣ်ဝဲ အဝဲန့ၣ်န့ၣ် ဟဲကဲဝဲဒၣ်လၢပတၢ်နာ် တၢ်လၢ အဝဲကစၢ်ယွၤန့ၣ် အဝဲဒၣ် နဟီၣ်နမဲာ်ထံလီၤ နာ်က့န့ၣ် အဝဲအသးတဖီလီၤဘှံးကဆိဘၣ်, အသးတ ဟူးဂဲၤဒီး ပတဲသူၣ်ပိၢ်သးဘၣ်, ပှၤတၢ်တၢ်မ့ၢ်အိၣ်န့ၣ် အဝဲဆ့ၣ်နီၤခံတတုၤလၢၤဘၣ် တၢ်လၢကစၢ်ယွၤန့ၣ်, စီၤစတ့ဖၣ်န့ၣ် အဝဲနာ်ကစၢ်ယွၤ, တဲကစၢ်ယွၤအဂ့ၢ်ဟးအုၣ်အသး ပှၤကွံာ်သံအီၤလၢလၢ ဖဲပှၤကွံာ်သံအီၤလၢခါန့ၣ် အဝဲထံၣ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ် အဆၢထၢၣ်လၢပၢ်ယွၤစုထွဲ, နီၢ်နီၢ်ခီန့ၣ် လံာ်စီဆှံတဲဝဲဒၣ် ကစၢ်ယ့ၣ်ၡူးခရံာ်န့ၣ် မၤမူဒါဝံၤဘျီန့ၣ် က့ၤဆ့ၣ်နီၤလၢပၢ်စုထွဲဆ့ၣ်နီၤ, အတၢ်ဘျီအံၤဆ့ၣ်နီၤခံတတုၤလီၤလၢၤဘၣ်. ပှၤတဂၤအံၤတူၢ်သံသးလၢယိၤကီၢ်န့ၣ်, အဘျီန့ၣ် အဝဲဒၣ် ကစၢ်, တဲသးထံၣ်ကစၢ်ယ့ၣ်ၡူးခရံာ်ဆၢထၢၣ် ကွၢ်လီၤတၢ်, သူၣ်ပိၢ်သးဝး တၢ်နာ်ဖးဒိၣ်, အဃိဒီး ဧ့ၤဘြံၤအဆၢဒိၣ် 11 အဆၢဖိ 6 န့ၣ် ပှၤလၢအရိးဘၣ်ယိၤထီၣ်စု မ့ၢ်တဘၣ်ဝးတပာ်နီတဘၣ်, တဲဧ့ၤဘြံၤ ဆၢဒိၣ် 11 ဆၢဖိ 6, တၢ်နာ်တအိၣ်ဘၣ်ဒီး တၢ်ဘၣ်ယွၤအသးတသ့ဘၣ်. အဂ့ၢ်ဒ်အံၤ, ကယဲၢ်ပှၤလၢအဟဲဃီၤဆူယွၤအအိၣ်န့ၣ် ဘၣ်နာ်လၢအအိၣ်, ဒီးမ့ၢ်ပှၤလၢအဟ့ၣ်လီၤတၢ်ဘျုးတၢ်ဖှိၣ် ဆူကယဲၢ်ပှၤလၢအဃုအီၤတဖၣ်လီၤ. အဝဲဖဲကျါန့ၣ် ဖဲဃုကစၢ်ယွၤလီၤ. ဒီးကစၢ်ယွၤကဟ့ၣ်လီၤပှၤလၢတၢ်ဘျုးတၢ်ဖှိၣ်မ့ၢ်လၢပနာ်တၢ်အဃိ, အဃိဒီးနီၢ်မၤရံန့ၣ်န့ၣ် ကလိာ်ဟဲဘျီန့ၣ် တဲဘၣ်လၢ ယွၤအိၣ်ဒီးနၤ, ဘျီန့ၣ် အဝဲတဲထီၣ်နကဒၢထီၣ်နကဖိခိၣ်ဘျီန့ၣ် အဝဲန့ၣ် ခိၣ်နၢၤဆူၣ်ထီၣ်လံအီၤ ပှၤကညီအတၢ်ဆိကမိၣ်နီၤ. ယတသ့ၣ်ညါပှၤပိာ်ခွါနီတဂၤဒီး ယဒၢထီၣ်သ့ဧါ ဖဲန့ၣ်လၢပှၤကညီအတၢ်ဆိကမိၣ်အပတီၢ်မး, ဒီးမ့ၢ်တဲဒၣ်န့ၣ်, နာ်က့န့ၣ် ကလိာ်တဲဆၢအီၤတဲဒၣ်, တဲဝဲဒၣ်, သးစီဆှံကဟဲလီၤလၢနလိၤ တဲဝဲဒၣ် တၢ်ထီကတၢၢ်အစိကမီၤကကဒုဘၣ်နၤ တဲဝဲ. အဃိဒီး သးစီဆှံ, လံာ်စီဆှံတဲဝဲဒၣ် တမ့ၢ်လၢတၢ်ဂံၢ်တၢ်ဘါဘၣ်, တမ့ၢ်လၢတၢ်စိတၢ်ကမီၤဘၣ်, မ့ၢ်လၢယွၤအသးမၤတၢ်လီၤ. ယွၤအသးမ့ၢ်မၤတၢ်ဒီး ကျဲမ့ၢ်အိၣ်ထီၣ်သ့လီၤ. အၤမ့ၣ်. ပဆိကမိၣ်လၢအခီ, နာ်က့ကစၢ်ယွၤမၤ, ယွၤအသးမ့ၢ်မၤတၢ်န့ၣ်န့ၣ် ဖဲန့ၣ်န့ၣ် ကၠိကဂ့ၤထီၣ် တၢ်လီၢ်တၢ်ကျဲသ့ၣ်တဖၣ် ပှၤတဘျုးဂၤကတ့ထီၣ်ဟံၣ်အသီ, လၢခံန့ၣ် ယွၤအသးကမၤတၢ်ဘျီန့ၣ် ကျဲကဟဲလၢန့ၣ်တပၤက့ၤ, ကဟဲဒီးလၢမ့ၣ်ပိၢ်ထၣ်တပၤက့ၤ လၢန့ၣ်ပှၤတနီၤနီၤတဲဒၣ်အ့ၣ်ဒိးကါယံၤတလၢ ဟဲဒိးလီၤလၢချံဒီး ဟဲဘျီန့ၣ် ဒိးထီၣ်လၢကါတကၢၢ်ဖိတုၤလီၤ. ဒီးဖဲန့ၣ် tourist တၢ်လၢ tourist န့ၣ် တဲဝဲဒၣ် ကဘၣ်လဲၣ်, ပတဲပှၤဟးဝ့ၤဝီၤတၢ်နီၤ ပတဲ นักท่องเที่ยว နီၤ ကဟဲဒီး တၢ်ဒိၣ်ထီၣ်ထီထီၣ်လၢအဟဲလၢ တၢ်နာ်သ့ၣ်တဖၣ်မၤတၢ် လၢကစၢ်ယွၤအသးမၤတၢ် ကဲထီၣ်သ့ခဲလၢာ်ခဲဆ့လီၤ. အဃိဒီး ပစံးဘျုးကစၢ်ယွၤလၢ ဟံၣ်ဘၣ်ဆိၣ်ဂ့ၤ, သဝီလၢအဘၣ်တၢ်ဆိၣ်ဂ့ၤ အဃိဒီးတနံၤညါအံၤန့ၣ် ကစၢ်ယွၤတဲဝဲဒၣ် နီၢ်မၤရံဒ်လဲၣ်န့ၣ် အတဲဒီးနၤယၤသ့ၣ်တဖၣ်, တၢ်လၢယွၤမၤတသ့ဘၣ်န့ၣ် အိၣ်ပှဲၤမံၤလဲၣ်, အိၣ်နီတမံၤဘၣ်. ကဲ လၢအံၤတပၤန့ၣ်တဲ, တၢ်လၢယွၤမၤတသ့ဘၣ်န့ၣ် တုၤဖဲန့ၣ်လီၤ ခီမး, ဘျီန့ၣ် တအိၣ်ဘၣ်နီတမံၤဘၣ်လၢအံၤတပၤ, ကဲ, တၢ ခံ သၢ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ကဲ လၢပှၤစးထီၣ်လၢခီၣ်ထံး, တၢ်လၢ ယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. နာ်, ကစၢ်ယ့ၣ်ၡူးခရံာ်ဒၣ် နနာ်တၢ်မ့ၢ်သ့န့ၣ် တသ့တၢ်လၢာ်လၢပှၤနာ်တၢ်အဂီၢ်လီၤ တဲဝဲဒၣ်. အဃိဒီး ပဆိကမိၣ်ဒ်တုၤဝဲန့ၣ် တၢ်ပတကျဲထီၣ်ပခီနာ်က့ ပဖီတတုၤဘၣ် တၢ်ကျါန့ၣ် ကစၢ်ယွၤတဲသးမၤသ့တဲဝဲ, အိၣ်တခါလၢနနာ်အီၤမ့ၢ်တုၤ နနာ်အီၤမ့ၢ်သ့ခါန့ၣ်, အဃိဒီးအဝဲန့ၣ် တနံၤညါအံၤန့ၣ်န့ၣ် ကစၢ်ယွၤတဲပှၤ, ဒီးမုၢ်ကၢန့ၣ် ယတၢ်ကတိၤန့ၣ် အပီလိၣ်ခံဒီးသရၣ်တဲဝဲ, သရၣ်တဂၤန့ၣ် အဝဲဟဲတဲထီၣ်တၢ်လၢယတဲအီၤ, တဲဒၣ်ပဘၣ်ပလီၢ်ပသးလၢပတၢ်ကတိၤ ပပျ့ၤဘိန့ၣ် ကတိၤဒိအဆၢဒိၣ် 18 အဆၢဖိ 20 တဲဝဲဒၣ်, တၢ်သံဒီးတၢ်မူအိၣ်လၢပှၤအပျ့ၤစိကမီၤလိၤဒီး ပှၤလၢအအဲၣ်အီၤန့ၣ် ကအီၣ်ဘၣ်အတၤသၣ်လီၤ တဲဝဲဒၣ်. ပပျ့ၤတဘိညါန့ၣ် ပတဆိကမိၣ်အီၤအါလၢကဲဆိဘၣ်. နာ်က့န့ၣ် ကစၢ်ယွၤတ့ပှၤလၢအက့ၢ်အဂီၤ တဲဝဲ, တဲကစၢ်ယွၤတ့ယၤလၢအက့ၢ်အဂီၤ, ကစၢ်ယွၤတ့ယၤလၢအက့ၢ်အဂီၤ, လၢအက့ၢ်အဂီၤအခါန့ၣ် အကျါန့ၣ် ပၣ်ဃုာ်ဒီးပပျ့ၤတဘိအံၤ, တၢ်လၢကစၢ်ယွၤန့ၣ် မၤတၢ်ခဲလၢာ်ခဲဆ့န့ၣ် မၤဝဲလၢအပျ့ၤအတၢ်ကပီၤ, မ်တၢ်ကပီၤကဲထီၣ်တက့ၢ် let there be light, ဘျီန့ၣ်တၢ်ကပီၤကဲထီၣ် ကစၢ်ယွၤတမၤတၢ်နီတမံၤဘၣ်, တၢ်ကတိၤအဃိန့ၣ် တၢ်ခဲလၢာ်ကဲထီၣ်ဝဲ အဃိဒီးကစၢ်ယွၤန့ၣ် မဟါ မဆါ ဒီးအစိၤစိၤဃၣ်ဃၣ်န့ၣ် ယွၤမ့ၢ်တၢ်ဒ်လီၢ်လီၢ်လီၤ. အဃိဒီးအဝဲကသူအတၢ်ကတိၤလီၤ. ဒီးခဲန့ၣ် အဝဲတ့လီၤနၤဒီးယၤလၢအဝဲအက့ၢ်အဂီၤတအိၣ်ဒီးပပျ့ၤတဘိနာ်က့န့ၣ် တဲဘၣ်ပှၤလၢပပျ့ၤအိၣ်ဒီးတၢ်သံတၢ်မူအစိကမီၤအဃိန့ၣ် ပကဘၣ်နၢ်ပၢၢ်. ကစၢ်ယ့ၣ်ၡူးခရံာ်တဲဝဲဒၣ်, သုကဘၣ်တၢ်ပာ်တီပာ်လိၤသုလၢသုတၢ်ကတိၤအဃိ, သုကဘၣ်တၢ်စံၣ်ညီၣ်ဃာ်သုလၢသုတၢ်ကတိၤအဃိ အဃိဒီးပမ့ၢ်တဲတၢ်ကတိၤလၢ ပကစၢ်အကျိာ်န့ၣ်တဲ, ထီၣ်လၢမူခိၣ်န့ၣ်လၢပကတိၤတၢ်အဃိ, လီၤလၢလရာ်န့ၣ်လၢပတၢ်ကတိၤအဃိ, အဃိဒီးပဘၣ်ပလီၢ်ဘၣ်ဃးဒီးတၢ်ကတိၤလီၤ. အၤမ့ၣ်. ဖိသၣ်ခါန့ၣ် ပှၤသိၣ်လိပှၤဒၣ်, အိၣ်ပလီၢ်နသးပျ့ၤဖိတၢ်ကတိၤ, ပလီနသးပျ့ၤဖိ တၢ်ကတိၤ, ပှၤတဲဝဲ တၢ်သးဝံၣ်ယဲၢ်န့ၣ်ယၤ, ပှၤဖိသၣ်တၢ်သးဝံၣ်လီၤ တဲဝဲဒၣ်, တဘၣ်ဃးဒီးပဝဲသးပှၢ်ဘၣ် တမ့ၢ်ဘၣ်, ဘၣ်ဃးဒီးပှၤက့ၤ, အၤမ့ၣ်. အဃိဒီးပပျ့ၤန့ၣ် ပျ့ၤဖိအပျ့ၤဒိၣ်အသ့ၣ်ညါဘၣ်နီၤ, ဘၣ်ဃးဒီးပပျ့ၤတဘိန့ၣ် ပဘၣ်ပလီၢ်သး, အဃိဒီးသရၣ်တဲဝဲဒၣ် တၢ်ကတိၤလၢ အဝဲဒၣ်ဘၣ်ဃးဒီးစီၤပီလူး အဝဲဒၣ်အတၢ်နၢ်ပၢၢ်လၢသးစီဆှံတဲဘၣ်အီၤဒီး အဝဲတဲဘၣ်ဒၣ်သိၣ်လိပှၤသ့ၣ်တဖၣ်, တဲဝဲဒၣ်တၢ်ကတိၤဆူခိၣ်ဆူပျၢ်, တၢ်ကတိၤလိာ်ခိၣ်လိာ်ကွဲ, တၢ်ကတိၤဟးဂူာ်ဟးဂီၤန့ၣ် သုတဒုးဟဲထီၣ်လၢသုထးခိၣ်တဂ့ၤ တဲဝဲဒၣ်. အၤမ့ၣ်. ယၤမ့ၢ်ဂ့ၤ နၤမ့ၢ်ဂ့ၤန့ၣ် ပတသ့ၣ်ညါဘၣ်, ပနၢ်ဟူဒီး ပမူပသကိး ပမိၢ်ပပၢ် အဝဲဒၣ်တဲတၢ်ကတိၤသ့ၣ်တဖၣ်ဒီး ပဟးလိာ်ကွဲဒီး ပနၢ်ဟူဘျီန့ၣ် ပမၤဒိးဘျီန့ၣ် အကဲထီၣ်ပှၤလုၢ်ပလၢ်, ဘျီန့ၣ် ပတဲလိာ်ကွဲတၢ်, ဘျီန့ၣ်ဘၣ်ဘျီန့ၣ် ပသးဒိၣ်တၢ်ဘျီ ပတဲဒၣ်တဂ့ၤဘၣ်အိၣ်ယီၤလီၤ. တၢ်ကျါန့ၣ်န့ၣ် ပဘၣ်ပာ်တ့ၢ်ကွံာ်အီၤ, အၤမ့ၣ်. အဃိဒီးပဘၣ်စးထီၣ်သ့ၣ်ညါက့ၤလၢယပျ့ၤန့ၣ် မ့ၢ်ဝဲဒၣ်ယွၤတ့လီၤဒ်အက့အဂီၤဒီး ယဘၣ်ကတိၤက့ၤတၢ်လၢအကဲထီၣ်တၢ်ဘျုးတၢ်ဖှိၣ်လၢယဂီၢ်, ကဲထီၣ်တၢ်ဆိၣ်ဂ့ၤလၢယဂီၢ်. အဃိဒီးမဟါက သရၣ်ဒ့ဝံးတၢ်န့ၣ် တဲသုဝဲလၢ တဘၣ်အိးထီၣ်နထးခိၣ်လၢကိးမံၤလီၢ်လံတယုၢ်န့ၣ်တဂ့ၤ, ကိးလၢ ဟံၣ်ဘၣ်တၢ်ဆိၣ်ဂ့ၤ, ဟံၣ်ဆိၣ်, ဟံၣ်ဘၣ်ဆိၣ်ဂ့ၤ, မူဘၣ်ဖျီဖီ, အဃိဒီး နတၢ်ကတိၤနဖှံလီၤ နတဲတထံၣ်န့ၣ် အချံလီၤတဖျၢၣ်, တဲတထံၣ်န့ၣ် အချံလီၤတဖျၢၣ်. ပတထံၣ်လၢမဲာ်ချံဘၣ်တၢ်န့ၣ် အအိၣ်ဒီးအဝဲဒၣ်ပတဲလၢသး, အဝဲဒၣ်သးနီၢ်နီၢ်တမ့ၢ် heart ဘၣ်, တၢ်သးဖဲန့ၣ် spirit, our spirit, လၢကလၤဝါန့ၣ်တဲဝိညာဉ်, ပှၤကညီန့ၣ် ကိးလၢသး, သးဒီးသးဖျၢၣ်အံၤဒီး ဘါယွၤလၢသူၣ်လၢသးန့ၣ် သူၣ်န့ၣ်ဒီး အဝဲဒၣ် အဝဲကလၤဝါကျိာ်န့ၣ်တဲဒၣ် liver, ဒီး heart, သူၣ်န့ၣ် liver, heart န့ၣ် အဝဲဒၣ် သး နီၢ်နီၢ်ခီန့ၣ် တၢ်ပှၤကညီန့ၣ် ပနၢ်ပၢၢ်ဝဲနာ်က့ နီၢ်နီၢ်ခီန့ၣ် တၢ်ကတိၤဖိမ့ၢ်နာ်က့ တၢ်ကတိၤလၢ ဘၣ်ထီၣ်ယွၤလၢပနီၢ်ကလၤ လၢပကံၢ်ပဘိပူၤနီၤ, နာ်က့ပတဲလၢသူၣ်လၢသးဒီး ပနၢ်ပၢၢ်ဒ်န့ၣ်လီၤ. နီၢ်နီၢ်ခီန့ၣ် တမ့ၢ် liver န့ၣ် heart ဘၣ်နီၤ, နတဲလၢ Google န့ၣ် မ့ၢ် translate န့ၢ်နၤန့ၣ် နမ့ၢ်တဲလၢပှၤကညီကျိာ် အဒိပပှၤကညီန့ၣ် အိၣ်ဒီးအကျိာ်လၢအဘၣ်တၢ်ပာ်ပနီၣ်အီၤဘျီန့ၣ် နလီၤလၢ Google လၢပှၤ translate တၢ်အကျါဒီးနတဲလီၤ. ဘူၣ်ထီၣ်ဘါထီၣ်ယွၤလၢသူၣ်လၢသး ဒီးတၢ်မ့ၢ်တၢ်တီဘျီန့ၣ် အဝဲ Google က translate ဝဲဒၣ် worship God with liver and heart. အဃိဒီးနမ့ၢ်တဲလၢ ဘူၣ်ထီၣ်ဘါထီၣ်ယွၤလၢပနီၢ်ကလၤ လၢ our spirit, ဝိညာဉ် အဝဲန့ၣ်န့ၣ် ကဘၣ်ဝဲဒၣ် ဒ်လဲၣ်ဂ့ၤန့ၣ် ပတၢ်ကတိၤန့ၣ် ဟဲပာ်စၢၤလၢပျၢၤလံဒီးပနၢ်ပၢၢ်သ့လီၤ. အဃိဒီး ဒ်လဲၣ်ဂ့ၤန့ၣ် ပအဲၣ်ဒိးတဲဝဲဒၣ် လၢပဝဲသ့ၣ်တဖၣ်န့ၣ် ပဟဲနာ်ယွၤအကလုၢ်ကထါ ကစၢ်ယွၤအတၢ်ကတိၤထီၣ်ဝဲဒၣ်န့ၣ်န့ၣ် ပကဘၣ်ထံၣ်ဃုာ်ဒီးပကဘၣ်တဲပိာ်ထွဲထံ ပှၤဟီၣ်ခိၣ်ဖိန့ၣ် လၢညါန့ၣ် ယတခွါအိၣ်တဂၤ အဝဲမံၤလၢကၠီၤဖိခ့, ကၠီၤဖိခ့န့ၣ် အိၣ်လၢမဲၢ်လးအိၣ်ခဲအံၤန့ၣ်, အဝဲဒၣ်န့ၣ် အဟးအစု ခဲန့ၣ် မၤသးအသိးတၢ်တခီ ပှၤသ့ၣ်ညါတဂၤ ကၠီၤဖိခ့ အိၣ်လၢမဲၢ်လးအိၣ်န့ၣ်လီၤ. အဝဲစုလီၤဘျ့ အဝဲဒၣ် ယမ့ၢ်တဲဒၣ်န့ၣ် အဝဲတဲပိာ်ယၤ, ဂီၤဒီးယၤ ပှၤကညီကိးတၢ်လၢဂီၤဒီး, ယမ့ၢ်လဲၤတၢ်ဖဲလဲၣ်ဖဲလဲၣ် ယမ့ၢ်တဲ အိၣ်လၢန့ၣ် အဝဲတဲပိာ်ယအိၣ်လၢန့ၣ်, ပဘျီတဲ ယကအီၣ်မ့ၤ အဝဲတဲယကအီၣ်မ့ၤ, ယသးအ့န့ၢ်အီၤညါ ယသးပှံၢ်ထီၣ် အဝဲတဲပိာ်ယက့, ဘၣ်ယသးတမုာ်နီတစဲးဘၣ် ယသးအ့န့ၢ်အီၤ ယသးကထိကသၣ်ဃံ မ့မ့ၢ်ကစၢ်ယွၤတဂၤလီၤဆီဒၣ်ဧၢ, နမ့ၢ်တဲဂီၤဒီးန့ၣ် အသးမုာ်ဒီး, ဒ်န့ၣ်, ကၢ်သိးလီၤပဖိဆံးဆံးဖိန့ၣ် ပတၢ်လီၤလၢအတဲတၢ်သ့မး ပတဲ, တဲမိၢ်မိၢ်, အဝဲတၢ်အဆံးဒီး တမၤလိဘၣ်တဘၣ် အဝဲတဲထီၣ်လၢခံအသီၣ် မိၢ်မိၢ်ဘျီဒီး ပသးခုရၣ်, အဝဲန့ၣ်န့ၣ် ပကဲမိၢ်ကဲပၢ်ဒီး ပအဲၣ်ဒိးလၢပဖိန့ၣ် တဲတၢ်ကတိၤလၢပသိၣ်လိ, ပပၢ်ကစၢ်ယွၤန့ၣ် အသးလီၤလၢပတဲဂီၤဒီးအီၤ, အၤမ့ၣ်. သုမ့ၢ်အနုာ်လီၤသုကိၣ်န့ၣ်ပူၤက့ၤ တၢ်ဆိကမိၣ်ပူၤက့ၤ ပပၢ်ကစၢ်ယွၤန့ၣ် သးလီၤလၢပကတိၤတၢ်တဖျၢၣ်ဃီဒီးအီၤ, အၤမ့ၣ်. အဃိဒီးခဲအံၤန့ၣ် ပကဘၣ်တဲ, ယပၢ်ကစၢ်ယွၤ သးလီဝဲ, ယကတဲတၢ်တမံၤဃီဒီးအီၤ ဘၣ်ဘျီန့ၣ် ပတၢ်ကတိၤဒ်ပတဲလီၤလၢပခွဲးလီၤလၢအ category အကရူၢ်န့ၣ် သၢခါ, တၢန့ၣ် မုၣ်ကီၤလံၢ်အတၢ်ကတိၤ, ခံခါန့ၣ် ပကစၢ်အတၢ်ကတိၤ, သၢခါတခါန့ၣ် ယွၤအတၢ်ကတိၤ, သၢခါန့ၣ် နဃုတဲဖဲလဲၣ်ခါလဲၣ်, ယွၤအတၢ်ကတိၤ. ဘၣ်ဘျီန့ၣ်ဒ်ပဃ့ဘါထုကဖၣ်, ဒီးပတၢ်ကတိၤန့ၣ်တအိၣ်လၢၤဘၣ်. အဃိဒီးပကဘၣ်သူယွၤကလုၢ်ကထါ, ကစၢ်ယွၤတဲတၢ် တၢ်ကတိၤလၢသးတဲထီၣ်န့ၣ် အဝဲတက့ၤခိၣ်ခံဆူသးအိၣ်ခီလီခီလီဘၣ်, ကမၤလၢထီၣ်ပှဲၤထီၣ်ဒ်အတၢ်တိာ်တၢ်ပညိၣ်အသိး. အဃိဒီး ကစၢ်ယွၤတဲလီၤဝဲဒၣ် လၢလံာ် 1 မိၤၡ့ အဆၢဒိၣ် 3 အဆၢဖိ 15, ကစၢ်ယွၤအတၢ်ကတိၤခီဖျိပကစၢ်ယ့ၣ်ၡူးခရံာ်ကအိၣ်ဟဲထီၣ် ဒီးကမၤတၢ် အတၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ် အိၣ်လၢဝံအတၢ်ကတိၤသ့ၣ်တဖၣ်န့ၣ် လၢထီၣ်ပှဲၤထီၣ်ခဲလၢာ်ခဲဆ့. အဃိဒီးနၤဒီးယၤ ပမ့မ့ၢ်ပှၤလၢအကတိၤယွၤအတၢ်အၢၣ်လီၤ အခီၣ်ထံးန့ၣ် အတကဲထီၣ်ဒံးဘၣ် နာ်က့ဒီးနဖှံလီၤအချံ နဖှံလီၤအချံ နလူထံလၢတၢ်နာ် နဖှံလီၤအချံ နက့ၤဒီးကမဲထီၣ်နၤ နကအီၣ်ဘၣ်အသး ဒီးယဆိးက့ၤ ယဘၣ်တၢ်ညၣ်ဂိၢ် ဒီးယၤန့ၣ် လၢယဖိသၣ်အခါန့ၣ် ယအိၣ်လၢကစၢၢ်ကျါ, ကစၢၢ်ကျါန့ၣ် ပစိၤအံၣ် ပစိၤအံၣ်ဘျီန့ၣ် ပစိၤစု ဘျီန့ၣ် တၢ်ညၣ်ဂိၢ်ထီၣ် တၢ်ညၣ်ဂိၢ်န့ၣ် အအိၣ်ဝဲဒ်သိးလၢပှၤတဲတၢ်ညၣ်ဂိၢ်ဆိးကွီၤ, ပှၤတနီၤနီၤန့ၣ် လၢပှၤစိၤခဲန့ၣ် တနၢ်ပၢၢ်ဘၣ် တၢ်ညၣ်ဂိၢ်ဆိးကွီၤန့ၣ် အခီပညီလဲၣ် ပာ်ဘၢစၢၤဝဲတနံၤတနံၤ တၢ်တနံၤညါအံၤန့ၣ် ကနီၤ မၤလၢခံတနံၤတဘၣ်နီတဘၣ် တၢ်ညၣ်ဂိၢ်, အဃိဒီး တၢ်ညၣ်ဂိၢ်ဘၣ်ယၤန့ၣ်န့ၣ် လၢညါန့ၣ် ယဘၣ်ဆဲးကသံ အီကွံနံၣ် အီနၢ်ပီၢ်ကၠီ ဒီးယံာ်ထီၣ်ယံာ်ထီၣ် တၢ်ညၣ်ဂိၢ်ဘၣ်ထီဘိထီဘိ, တုၤလၢယနီၢ်ဒိၣ်ထီၣ် ယအိၣ်နံၣ် 20 တုၤလၢ 30 န့ၣ် အစှၤကတၢၢ်န့ၣ် တၢ်ညၣ်ဂိၢ်န့ၣ် ဘၣ်ဘၣ်ယၤတနံၣ်တဘျီ, ဘၣ်လဲၤလၢတၢ်ဆါဟံၣ်, ဘၣ်ဆဲးကသံၣ်, ကသံၣ်ခးလၢ မၤလၢ အဝဲ drift ကျါကျါအံၤလီၤ. နာ်က့ဒီး တုၤလၢယနၢ်ဟူဘၣ်ယွၤကလုၢ်ကထါ ကစၢ်ယ့ၣ်ၡူးခရံာ် မၤဘျါက့ၤတၢ်ဆါသ့ခဲလၢာ်ခဲဆ့, နီၢ်နီၢ်ခါန့ၣ် ပနၢ်ဟူဝဲ ပသ့ၣ်ညါ, တၢ်လၢ ပှၤလၢ ဘၣ်ဆါတၢ်ပျုၢ်ထီၣ်, ခးတပှဲၤထီၣ်, တၢ်ဆါလၢ စီၤပ့းတရူးအမိၢ်, စီၤပ့းတရူးအမံၤပှၢ် အဘၣ်တၢ်ညၣ်ဂိၢ်, အဝဲဒၣ်ကစၢ်ယ့ၣ်ၡူးခရံာ်မၤဘျါက့ၤ, တၢ်လၢကစၢ်ယွၤမၤတသ့ဘၣ်တအိၣ်ဘၣ်. အဃိဒီးယဘၣ်တဲကျိာ်န့ၢ်ဒၣ်သရၣ်တဂၤလၢအသိၣ်လိတၢ်န့ၣ်, သၢသီတၢ်အိၣ်န့ၣ် သိၣ်လိဘၣ်ဃးဒီးတၢ်မၤဘျါက့ၤ, ဒီးဖဲန့ၣ်ယလဲၤလၢပလဲၤထီၣ်သကိးလၢမုၢ်ဃုနံၤ, ခီပညီလၢ Saturday, လၢကစၢၢ်ဒီခိၣ်, ဘျီန့ၣ် အါ ပှၤသရၣ်တဂၤန့ၣ် ဟဲန့ၣ် တမ့ၢ်သရၣ်ကီၤလၤဝါ, သရၣ်ကီၤလၤဝါဘၣ်, အကဲလၢကီၤလၤသူဒ်သိး black, ပှၤဖါသူ အိၣ်ဒၣ်ခါဆူခါပီၤ အနီၢ်ဒိၣ်နီၢ်သွါ, ထွံလၢ အဝဲကံၢ်မၢကစၢၢ်ခိၣ် တဝီဖျၢၣ်န့ၣ် တထံၣ်ဘၣ်နီတဘျီဘၣ်. ဝါဘျီန့ၣ် ဒီနၤန့ၣ် မီၢ်ဖးတၢ်ဒုး, ဒီးတကးဖးဒိၣ်ဖးသူတကျါဟဲနီၤ အဝဲသ့ၣ်န့ၣ် ထွံန့ၣ်, ဒီးဖဲန့ၣ် မုၢ်ဟါလီၤန့ၣ် ပှၤတဲကစၢ်ယွၤကလုၢ်ကထါဒီး ပှၤဃ့ဘါထုကဖၣ်ဆါအဂီၢ်, ဘျီန့ၣ် ယက့ၤမံ, ဖဲန့ၣ် နၣ်ရံၣ် 10, 10 နၣ်ရံၣ်ဘျီန့ၣ် ပက့ၤမံဒီး လၢဂီၤခီ 2 နၣ်ရံၣ်န့ၣ် ယဂဲၤဆၢန့ၣ် တၢ်ညၣ်ဂိၢ်ဘၣ်ယၤနၤဧၢ, ဘျီန့ၣ်ဒုး မဟါကဒီးပတဲပမၤလိတၢ်လၢသၢသီဒီး တၢ်ညၣ်ဂိၢ် တၢ်ဆူးတၢ်ဆါခဲလၢာ် ကစၢ်ယွၤမၤဘျါသ့, ခဲအံၤန့ၣ် မဟါကဒီးပတဲ ကစၢ်ယွၤမၤဘျါက့ၤသ့ခဲလၢာ်ခဲဆ့, ခဲအံၤန့ၣ် ယနီၢ်ကစၢ်ခီန့ၣ် တၢ်ညၣ်ဂိၢ်ထီၣ်နၤဧၢ, ဘျီဒုး အါ ဖါတံၢ် မၤ ဒွဲၣ်ကုၢ်လီၤမ့ၣ်အူ, ခီထီၣ်ထံချီ, ဘျီန့ၣ် အီထံချီ မၤဒီးယၣ်တဘ့ၣ် ကနီၤ, အယဆိကမိၣ် တၢ်ခါအံၤဒုး ကစၢ်ယွၤတဲဒၣ်သးမၤဘျါက့ၤသ့ခဲလၢာ် လံာ်စီဆှံတဲဝဲဒ်န့ၣ်ဒီး ယတၢ်အိၣ်မ့ၢ်တၢ်တီဃီခဲအံၤ ယဘၣ်ဒီးတၢ်ညၣ်ဂိၢ်ယၤ ယတၢ်ညၣ်ဂိၢ်တဘျါလၢၤနီတဘျီဒုးမၤဒ်လဲၣ်. ယအီကသံၣ်လၢယဖိသၣ် တုၤလၢနံၣ် 30 ခဲအံၤဒုး အအံၤဘျီန့ၣ် ကစၢ်ယွၤ နမၤမ့ၢ်တသ့ဘၣ်န့ၣ်ယၤ ယကက့ၤအိၣ်ဒီးနၤညီဃီ, ခီပညီန့ၣ် နမၤတၢ်တသ့ဒီး ဒ်သိးနအၢၣ်လီၤ. ယတဲကစၢ်ယွၤဘျီန့ၣ် ယတဲနာ်က့ ယနာ် နတဲလၢနမၤသ့ဒီးနကမၤ, ဘျီန့ၣ် ယဃ့ဘါထုကဖၣ်လၢကစၢ်ယ့ၣ်ၡူးခရံာ်အမံၤန့ၣ် ယဘျါလံ, လၢကစၢ်ယ့ၣ်ၡူးခရံာ်ဘၣ်တီမိၢ်လီၢ်ခိၣ်န့ၣ် ယဘျါလံ, အန့ၣ်ယတဲလၢယပျ့ၤ, ဖှံလီၤချံ, ဒ်တဲဒီးဒ်ဆါနးထီၣ်ဃီဒီးဝံၤ, ဘျီန့ၣ်ဒုးတၢ်နာ်ဒုး နကဘၣ်မၤမူအီၤဒုး, ကဲသိးလၢတၢ်ကီတစဲးနာ်က့န့ၣ် တဲရုလီၤ, တဲ လၢကစၢ်ယ့ၣ်ၡူးခရံာ်မံၤယဘျါလံ, ကစၢ်ယွၤဆှၢလီၤကလုၢ်ဒီးမၤဘျါက့ၤယၤဒီးမၤပူၤဖျဲးယၤလၢတၢ်ဟးဂီၤလီၤ. ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်န့ၣ် ပျၢ်ကွံာ်ယတၢ်သရူးမးခဲလၢာ်ဒီးမၤဘျါက့ၤယတၢ်ဆူးတၢ်ဆါကိးမံၤဒဲးလီၤ. တဲယွၤကလုၢ် တဲယွၤကလုၢ် ဒ်တဲဒ်နးထီၣ် ဒီးဖဲန့ၣ်မုၢ်ဝါထီၣ်, မုၢ်ဝါထီၣ်နာ်က့န့ၣ် တဘျါဘၣ်နၤ, ပတဲပကက့ၤလီၤ ဘျီန့ၣ်လၢကျဲန့ၣ် ပကဒိးဘျၢထံ, ဒီးပကတဲကျိာ်တၢ်အိၣ်တဂၤဒီး ဘၣ်လီၤလၢထံကျါ ဘၣ်တၢ်ညိၣ်ကိၢ်န့ၣ် ယီၤလီၤပျီလီၤလၢထံဘျီန့ၣ် နဒိၣ်ထီၣ်တက့ၢ်ဒီး, နန့ၣ်ပာ်ဆူသး ဒ်သိးလၢတဘၣ်နမၤမၤန့ၣ် ပကွၢ်မဲာ်န့ၣ် ပှၤသ့ၣ်ညါဝဲလီၤ. ပှၤတဂၤဒ်ဖးတၢ်ညါနၤနာ်က့အဃိဒီး ပက့ၤဒီးပတဲ လၢကျဲန့ၣ် ဃ့ဘါထုကဖၣ် တဲယွၤကလုၢ်ကထါ, ကစၢ်ယွၤကလုၢ်ကထါတၢ်အၢၣ်လီၤန့ၣ် တဲ ဖှံလီၤချံရံလီၤ. တကးဘၣ်န့ၣ် တဲလၢပျ့ၤကျိာ် ဟါရဘၣ် ၡနရဘၣ် ဟဲဒဲလ့ဘဲရယၤ, ပှၤသရၣ်တဂၤန့ၣ်လၢအဟဲသိၣ်လိတၢ်န့ၣ် အဝဲဒၣ်ဆ့ၣ်နီၤလၢတၢ်ကပၤဝဲကွၢ်ကၠူၣ်ယၤတဘျီဘျီ, ကၠူၣ်ယၤတဘျီဘျီ ယတဲကစၢ်ယွၤကလုၢ်ကထါ ယတဲယွၤတၢ်အၢၣ်လီၤ ယဖှံလီၤချံန့ၣ်ယါ, စးထီၣ်လၢဟးထီၣ်လၢတဝီလၢကစၢၢ်ကျါန့ၣ် က့ၤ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 န့ၣ် 1 နၣ်ရံၣ် 2 နၣ်ရံၣ် 3 နၣ်ရံၣ် 4 နၣ်ရံၣ်န့ၣ် တဲလဲလိာ်လီၤ. ကတုၤလၢကံၢ်မဲဒီးလၢကျဲကနုာ်လီၤဆူ အဝ့ၢ်ကိးပူၤန့ၣ်န့ၣ်ဘျီန့ၣ် ယပလၢၢ်ဘၣ်နၤဧၢ, လၢယနီၢ်ခိပူၤန့ၣ် စးထီၣ်လၢယခီန့ၣ် အဝဲသိး အဟဲကသုၣ်ထီၣ် ယပလၢၢ်ဘၣ်မး ထီၣ်ဝဲလၢ ဟ့ တၢ်တကံတကး တၢ်ချံတၢ်ကိၢ် တၢ်တကျါန့ၣ် ဟါမၢ်လၢာ်ဆွ့ဒီးနီၤ, ဟါလ့လူယၤ, ယဘျါလံ, ကစၢ်ယွၤမၤဘျါက့ၤယၤ, ယမ့ၢ်ခီၣ်ဆူလၢ 1 နၣ်ရံၣ်, 2 နၣ်ရံၣ်, 3 နၣ်ရံၣ်, ယမ့ၢ်ခီၣ်ဆူလၢကျဲတီၤဖၢန့ၣ်, တုၤခဲအံၤန့ၣ် ယကဘၣ်ဘၣ်တၢ်ညၣ်ကိၢ်ဒံး, ထံၣ်ဧါန့ၣ် တၢ်နာ်န့ၣ် အမ့ၢ်ကဘၣ်တွံၢ်အသးတုၤလီၤလၢ အကတၢၢ်, အဃိဒီးဖဲန့ၣ် ယမ့ၢ်ဘၣ်တၢ်နၢ်ပၢၢ်ခူသူၣ်, တၢ်ခူသူၣ်သီခွဲး, လၢကစၢ်ယွၤကလုၢ်ကထါလၢပဖှံလီၤအီၤဒီးပတၢ်နာ်န့ၣ် တဘၣ်ခီၣ်ဆူၣ်ဘၣ်. ခီဖျိန့ၣ် ပတဲ ယတဲလၢအခီၣ်ထံးလံ, ကစၢ်ယွၤနမၤဘျါက့ၤယၤမ့ၢ်တသ့ဘၣ်န့ၣ် ယကက့ၤအိၣ်ဒီးနၤလၢမူခိၣ်, ယတဆဲးလၢၤကသံၣ်လၢၤဘၣ်, ယတလဲၤလၢကသံၣ်သရၣ်အိၣ်လၢၤဘၣ်, ယတအီလၢၤဘၣ် 9 နံၣ်လၢၤဘၣ်, ယတဲဒ်န့ၣ်. အဃိဒီး ခဲအံၤန့ၣ် ယတၢ်နာ်န့ၣ် ဘၣ်တွံၢ်ဝဲဒၣ်အမဲာ်တုၤလၢအပှဲၤထီၣ်နၣ်ရံၣ် 10 ဘၣ်. အဃိဒီးအဝဲန့ၣ်န့ၣ် ကစၢ်ယွၤမၤဘျါက့ၤယၤ, အဝဲန့ၣ် မ့ၢ်တၢ်လၢသုဆၢသၢအီၤ ပှၤတနီၤနီၤဃ့ဘါဃ့ဘါ 1 နၣ်ရံၣ်ဘျါလီၤ. ပှၤတနီၤနီၤန့ၣ် ဃ့ဘါဒ့ဘၣ်တယုၢ်ဖိန့ၣ် တၢ်ဘျါလီၤ. ပှၤတနီၤနီၤန့ၣ် တ့ၢ်တၢ်လၢအလါဒံး အိၣ်ဒံး, ပှၤတနီၤနီၤန့ၣ် လၢအနံၣ်နီၢ်ဆါဒံး. အဃိဒီးတဘၣ်ပာ်ပနီၣ်ဘၣ်, သရၣ်တဂၤတဲနၣ်ရံၣ် 10, ယဃ့ဘါဒ့ဘၣ်ပှဲၤနၣ်ရံၣ် 10 လံ ယတၢ်တဘျါဒံးဘၣ်, တဘၣ်ဆိကမိၣ်ဒ်န့ၣ်တဂ့ၤ, ပှၤတဂၤဒီးတဂၤတဒ်သိးဘၣ်. အဃိဒီး ကစၢ်ယွၤန့ၣ် အဝဲဒၣ် မၤတၢ်လၢပတၢ်အိၣ်မူပူၤန့ၣ် စးလီၤပတၢ်နာ် ဒ်သိးပတဲမုၢ်ခိၣ်န့ၣ် ပှၤလၢဃိးဆူယွၤအအိၣ်န့ၣ် ဘၣ်ဒၣ်လၢယွၤအိၣ်တပှဲၤတၢၢ်လီၤ, တဘၣ်သးဒ့ဒီတဂ့ၤ. အဝဲကဟ့ၣ်လီၤတၢ်ဘျုးတၢ်ဖှိၣ်ဆူကယဲၢ်ပှၤလၢအဃုအီၤလီၤ. အဃိဒီးခဲအံၤန့ၣ် နီၢ်မၤရံနာ်က့န့ၣ်န့ၣ် အဝဲဒၣ်အသးဒ့ဒီက့ၤ, နာ်က့ဒီး တုၤမ့ၢ်ကစၢ်ယွၤအကလုၢ်ရှဲပၠးအီၤ, တၢ်လၢနကကဲထီၣ်တခါန့ၣ် တမ့ၢ်လၢနတၢ်စ့တၢ်ဘၣ်, တမ့ၢ်လၢနတၢ်စိတၢ်ကမီၤ, တမ့ၢ်လၢနတၢ်ယိးတၢ်နယိးနပျၢ်ဖိဘၣ်. ကစၢ်ယွၤအသးစီဆှံ, ယွၤအစိကမီၤကမၤတၢ် တုၤလၢအဝဲကနၣ်ဝဲဝံၤဘျီန့ၣ် အတဲဝဲဒၣ် ကွၢ်ကွၢ်, ကစၢ်ကုၢ်ပိာ်မုၣ်လီၤ. မ်တၢ်ကမၤအသးဒ်နကလုၢ်အသိးတက့ၢ်. အဝဲအပျ့ၤနာ်က့န့ၣ် ဘၣ်အၢၣ်လီၤနၤဧၢ, လံာ်စီဆှံတဲဝဲဒၣ်, နမ့ၢ်နာ်ကစၢ်ယ့ၣ်ၡူးခရံာ်လၢနသး, နမ့ၢ်အၢၣ်လီၤလၢနထးခိၣ်ပျ့ၤဖိ နဘၣ်အၢၣ်လီၤတၢ်. You have to confess, နဘၣ်အၢၣ်လီၤ, ဘျီန့ၣ် တၢ်ကမၤအသးဒ်န့ၣ်. အဃိဒီးဖဲအံၤန့ၣ်န့ၣ် နီၢ်မၤရံအဝဲဒၣ်အၢၣ်လီၤဝဲဒၣ်, ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ, I surrender, ဟ့ၣ်လီၤအးလီၤ, အပျ့ၤဘၣ်တဲ, ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ, မ်တၢ်ကမၤအသးဒ်ယွၤအကလုၢ်အိၣ်ဝဲအသိးတက့ၢ်. လၢဒၢးလီၢ်ပူၤန့ၣ် ယွၤကလုၢ်လိၣ်ထီၣ်ကစၢ်ယ့ၣ်ၡူးခရံာ်. အဃိဒီးပဝဲပိာ်မုၣ်ပိာ်ခွါန့ၣ် ပအိၣ်ဒီးပဒၢလီၢ်ကိးဂၤဒဲးလၢနီၢ်ကလၤဒၢးလီၢ်. နမ့ၢ်နာ်ယွၤအကလုၢ်န့ၣ် ယွၤအကလုၢ်မ့ၢ်တၢ်မူဒီးမၤတၢ်သ့, အိၣ်ဖဲလဲၣ်. ဧ့ၤဘြံၤအဆၢဒိၣ် 4 ဆၢဖိ 12, တဲပှဲၤခံ ယွၤအကလုၢ်န့ၣ် မ့ၢ်တၢ်မူ ဒီးမၤတၢ်သ့, Okay, မၤတၢ်သ့ဆံးအါလဲၣ်. ဒီးန့ၣ်အစုကဲး, ယွၤအကလုၢ်န့ၣ် မၤတၢ်သ့ခဲလၢာ်ခဲဆ့လီၤ. ကွၢ်လၢနနာ်မ့ၢ်သ့ခါန့ၣ်, အဃိဒီးကစၢ်ယွၤမ့ၢ်အၢၣ်လီၤနၤဒ်န့ၣ် ကစၢ်ယွၤ အဝဲဒၣ်တဲသးမၤသ့, သးမ့ၢ်အၢၣ်လီၤနၤမ့ၢ်သ့ပတီၢ်န့ၣ်. အဃိဒီးအဝဲန့ၣ် မ့ၢ်တၢ်လၢ ကစၢ်ယွၤအကလုၢ်ကထါတဘီညါအံၤန့ၣ် ပတမၤအီၤအါဘၣ်. က့ၤတိၢ်န့ၢ်ဒီးမူမၤထွဲ, နထးခိၣ်နပျ့ၤ နဘၣ်တဲ, နဘၣ်နာ်ယွၤကလုၢ်ကထါ. အဃိဒီးတၢ်လၢပဟဲတဲဒီး နဘၣ်နကိးဝဲဒၣ် မူဘၣ်ဖျီဖီ ဘၣ်ဖျီဖီ ဘၣ်ဖျီဖီ, လၢခံန့ၣ် ကစၢ်ယွၤကမၤလၢပှဲၤ, ဒ်နနာ်တၢ်အသိးန့ၣ် မ်တၢ်ကမၤသးလၢနဂီၢ်တက့ၢ်. တၢ်ဘျုး. ပှၤလၢစီၤပၤအကျဲ, ပှၤမၤကူၣ်မုာ်ထီၣ်စီၤပၤတဂၤ, ဟဲစိာ်ထူလီၤဘၣ်ဒီးမူရၤ. စီၤယိၤၡူ အိၣ်ဖျဲၣ်လံ, အိၣ်ဖျဲၣ်လံ, ကအုၣ်ခီၣ်က့ၤပှၤလၢတၢ်ဖှီၣ်လၢတၢ်ကီၢ်, ပဝဲဒၣ်, ပဝဲဒၣ်ဘၣ်ဖိ, ကဒိးန့ၢ်က့ၤတၢ်မူအသီ, ယွၤတၢ်အဲၣ်လီၤလၢ, တၢ်အဲၣ်လီၤလၢ, ကလုၢ်ဘၢကွံာ်ပဝဲကိးဂၤ. မ်ပဝဲပှၤဟီၣ်ခိၣ်ဖိသ့ၣ် တူၢ်လိာ်ခရံာ်ကစၢ်စီၤပၤ. မၤဂ့ၤမၤစၢၤပှၤလၢပဃၢၤ, နကဒိးန့ၢ်ဘၣ်တၢ်သမုာ်, ခိၣ်သလုးတၢ်မိၢ်အဃံလၤ, ယွၤကတီၢ်ပာ် ကတဲာ်ကတီၤပမ့ၢ်အိၣ်ဒၣ်, ဟ့ၣ်ထီၣ်သကိးပတၢ်ကပီၤ, ကပီၢ်ထီၣ်ဆူပှၤလၢပဃၢၤ, အိၣ်ဖျဲၣ်ဃံလၤ, ပတၢ်အိၣ်မူကိးမုၢ်နံၤဒဲး, တၢ်ဖံးတၢ်မၤသကဲးပဝး, ပှၤကထံၣ်ဒီးစံးထီၣ်ပတြၢၤ ဘၣ်လၢမူခိၣ်. ရ့န့ၣ်ဒီးယွၤ, ရ့န့ၣ်ဒီးယွၤ, လဲၤတၢ်ဒီးခရံာ်, လဲၤတၢ်ဒီးခရံာ်, ပှ့ၤလီၤတၢ်အဲၣ်လီၤကျဲပှ့ၤအါ, လဲၤလီၤကိးပှ့ၤလၢလီၢ်ကပူၤ, မၤဂ့ၤမၤစၢၤပှၤလၢပဃၢၤ, နကဒိးန့ၢ်ဘၣ်တၢ်သမုာ်, ခိၣ်သလုးတၢ်မိၢ်အဃံလၤ, ယွၤကတီၢ်ပာ်. တဲဆ့ၣ်နီၤ နၢ်ဟူဒီးလၢခရံာ်မိၢ်ကစၢ်သးဘိတကံၢ် ယ့ၣ်ၡူးအဆူညါ, မ်ပလဲၤဒီးနၤ, ဒီးပကျဲးစၢးမုာ်တနာ်က့ၤ, ဘၣ်တၢ်ဖိတၢ်ခံးသးခုစ့ စးဖီလာ်နၤစု ဆူပကီၢ်မုၢ်. မ်ယွၤဆိၣ်ဂ့ၤသု, ဒီးကွၢ်က့ၤသုတက့ၢ်. မ်ယွၤ ဒုးကပီၤထီၣ်အမဲာ်လၢသုလိၤဒီး ဟ့ၣ်လီၤသုလၢတၢ်ဘျုးတၢ်ဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီး ဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်. ဒီးခဲကနံၣ်အံၤ, မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်လၢအထိၣ်ဝဲတီၤဝဲဒီး ပပၢ်ကစၢ်ယွၤအတၢ်အဲၣ်ဒိၣ် လၢအလၢဝဲပှဲၤဝဲဒီး သးစီဆှံအတၢ်ရ့လိာ်မုာ်လိာ် အတၢ်တိစၢၤမၤစၢၤအံၤ ကကွၢ်က့ၤကဟုကယာ် သိၣ်လိမၤယုၤအိၣ်ဒီးယွၤအပှၤဂီၢ်မုၢ်လၢ ဘၣ်ဆိၣ်ဂ့ၤအသဝီ, ဒီးဝဲယွၤအပှၤဂီၢ်မုၢ်လၢတၢ်လီၢ်ကိးဂၤဒဲးလၢပဟဲတ့ၢ်ဘၣ်အလိၤသရိာ်ခဲအံၤဒီးဆူညါန့ၣ် အစိၤစိၤအဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. I come before you today. There's just one thing that I want to say. Thank you, Lord. Thank you, Lord, for all you've given to me, for all the blessings that I cannot see. Thank you. Thank you, Lord. Thank you, Lord. With a grateful heart, with a song of praise, with an outstretched arm, I will bless your name and thank you, Lord. I just wanna thank you, Lord. Thank you, Lord. Well, I just wanna thank you, Lord. Thank you, Lord. For all you've done in my life, you took my darkness and gave me your light. Thank you, Lord. Thank you, Lord. You took my sin and my shame. Yes, you did. You took my sickness and healed all my pain. Thank you, Lord. Thank you, Lord. With a grateful heart, with a grateful heart, with a song of praise, with an outstretched arm, I will bless your name and thank you, Lord. I just wanna thank you, Lord. Thank you, Lord. I just wanna thank you, Lord. Thank you, Lord. Thank you, Lord. I just wanna thank you, Lord. I just wanna thank you, Lord. Thank you, Lord. I just wanna thank you, Lord. Thank you, Lord. Lord, we thank you today for your goodness, for your mercy. Thank you for your love, for loving us when we were quite unlovable people. Thank you, Lord. Oh, thank you, Lord. Thank you, Lord. Thank you, ကွံလူဒိနသးမီ တၢ်လီၢ်လဲၣ်, တၢ်သ့ၣ်နီၣ်မီ 10 လါ 97, တမီၢ်လၢၤမးဖါတံၢ်နၤ, ဖုနၤ, လၢနလီၤ, လီၤပှီၢ်လီၤဖံဖံကတ့တၢ်ဂ့ၤဒၣ်မး, ဖံဖံတဖုကတ့ဂ့ၤဒၣ်ဝဲဒၣ်, တၢ်ဘျၢထံလီၢ်မ့ၢ်ဝဲလဲၣ်, ဖဲဂၤသဝီဖဲန့ၣ် ထံန့ၣ်ဘၣ်လဲၤဝံအီၤလၢန့ၣ်, အဃိန့ၣ် ပ join န့ၢ်အီၤလၢန့ၣ် မၤလၢ ပိုက်လိုင်း က့ဒီး အဝဲလဲၤဝံအီၤဖဲဘူၣ်လီၤဘၣ်, အဝဲသ့ၣ်ဟဲဒၢးအီၤဖဲန့ၣ်, ဟဲဒၢးက့ၤသီထီၣ်, ခဲမး နမ်ပၤပၤဟဲတုၤဒီးကိးညါလီၤကဲဘၣ်, ဘၣ်ဆၣ်ခဲသဝီဖိဟဲလုၢ်ထံဖဲကီၢ်လၢကထံလီၤ, တၢ်ဆိၣ်ဂ့ၤလီၤမးနီၤ, သဝီဖိတၢ်သ့ၣ်နီၣ်, ကိးညါလၢသဝီဖိဖးဒိၣ်နီၤ, မ့ၢ်အဝဲသ့ၣ်ဘၣ်လဲၤဒၢးထံလၢထံကျိပူၤဖးယံာ်ဒီး, အခဲမး, လဲၤလီၤလၢခီၣ်ပန့ၣ် 30, တၢ်သ့ၣ်ဘၣ်ထီၣ်ဒီးကစၢၢ်ဒုးဖးန့ၣ်နီၤ, အခဲနမ်ပၤပၤဟဲတုၤဒီးအဝဲဒီးကိးညါတုၤလၢဟံၣ်, တၢ်ဘျုးတၢ်ဘျုး, တခီဝါတခီဘၣ်မၤစၢၤလီၤတဂၤဒီးတဂၤဘၣ်, မ့ၢ်မ့ၢ်, ကညီကီၢ်, သဝီ, ယိၤကီၢ်ကညီ ပာ်ဖှိၣ်လီၤဒီးမၤသကိးတၢ်, သဝီဘၣ်ဆိၣ်ဂ့ၤနီၤ, လၢသရၣ်ဒိၣ်ဖဲန့ၣ်ဝဲ မိၢ်ဒံဆၢကၠိ မိၢ်ဒံမၤ, ဟဲအိၣ်လၢဟံၣ်ဃီ, အိၣ်ဒီးကျိဒီးဟဲပှၤ သရၣ်တဘျုးကျိၤလံ.